Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ်နီၤ လါ October အသီ 20 လံနီၤ, 2020 နီၤ. ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤဃဲအံၤန့ၣ်နီၤ ဘၣ်ဃးဝဲဒၣ်တၢ်ဆီတလဲလၢကအိၣ်ထီၣ်ဝဲဒၣ်လၢတၢ်ဆူးတၢ်ဆါလီၤဝံၤအလီၢ်ခံနီၤ. ဒီးညီနုၢ်န့ၣ်နီၤ ဟီၣ်ခိၣ်ဖျၢၣ်ဝဲအံၤန့ၣ် တၢ်ဆီတလဲအိၣ်ထီၣ်ထီဘိလီၤနီၤ. ဒီးတမ့ၢ်လၢဟီၣ်ခိၣ်ဖျၢၣ်အနီၢ်ကစၢ်ဘၣ်, လၢပှၤကညီတၢ်အိၣ်မူအိၣ်ဂဲၤအကျဲန့ၣ် ဆီတလဲသးထီဘိလီၤနီၤ. နမ့ၢ်ကွၢ်ဝဲဒၣ်လၢအဝဲန့ၣ် အပူၤကွံာ်န့ၣ်မ့ၢ်နီၤ internet သ့ၣ်တအိၣ်ဘၣ်နီၤ, internet သ့ၣ်တအိၣ်ဘၣ် ဒီးအဝဲန့ၣ် social media သ့ၣ်တအိၣ်ဘၣ်, Facebook သ့ၣ်တအိၣ်ဘၣ်. သုနီၣ်ဘၣ်ဒံးဧါ လၢသုဟဲတုၤလၢကီၢ်အမဲရကၤသီသီ, သုဟဲတုၤလၢ Australia, Canada, Sweden, Norway သီသီန့ၣ် ပှၤသူဝဲဒၣ်မနုၤလဲၣ်, ပှၤသူဝဲဒၣ် OVO တခါမ့ၢ်ဧါနီၤ. OVO လၢပှၤကိးလိာ်သးဒီးအဝဲန့ၣ် လၢ video သ့ၣ် အခ့ထီၣ်တဘျီမ့ၢ်ဧါနီၤ. မ့ၢ်ဝံၤန့ၣ်နီၤ လၢဒဲကဝီၤပူၤန့ၣ် လၢအခီၣ်ထံးန့ၣ် ပှၤတဟဲဒံးထံချၢကီၢ်ချၢကါန့ၣ်နီၤ phone ဒဲသ့ၣ်မတၤသ့ၣ်တအိၣ်ဘၣ်မ့ၢ်ဧါ. ဒီးလၢခံန့ၣ် phone ဒဲသ့ၣ်အိၣ်ထီၣ်နီၤ, ဒီးခဲအံၤန့ၣ် လၢနမ့ၢ်က့ၤလီၤဧါန့ၣ် phone ဒဲသ့ၣ်န့ၣ် အဝဲသ့ၣ်ဆါဝဲဒၣ်ခးလၢဒ်သိး wifi သ့ၣ်မတၤသ့ၣ်မ့ၢ်နီၤ. OVO ဧါ OVO ဧါနီၤ, ပှၤကိးဝဲဒ်လဲၣ်သ့ၣ်ညါဘၣ်နီၤ. ပှၤမုၣ်ကနီၤဖိသးခွါသ့ၣ်ဂဲၤဝဲကၢမးနီၤ. ဒီးပှၤကိးလိာ်သးလၢဒဲကဝီၤပူၤသ့ၣ် အါတက့ၢ်ကိးလိာ်သးလၢ OVO ကမ့ၢ်နီၤ. ဖဲန့ၣ်အခါ မ့ၢ်ဝံၤန့ၣ် Skype နီၤ, ပှၤသူဝဲဒၣ် Skype သ့ၣ်မတၤသ့ၣ်. ဒီးခဲခဲအံၤန့ၣ်နီၤ ညီဒိၣ်မး ပှၤသူဝဲဒၣ် Facebook, Facebook ဝဲဒၣ်ဒီး Messenger နီၤ, ပှၤကိးလိာ်သးလၢအံၤလၢန့ၣ်ဒီဒူၣ်နီၤ. နမ့ၢ်ကွၢ်ပှၤသးပှၢ်သ့ၣ်န့ၣ် အတသ့ၣ်ညါနၤဘၣ်သ့ၣ် အကိး phone လီၤ, အကိး phone မ့ၢ်ဝံၤန့ၣ် အကိးနၤလၢ Messenger မ့ၢ်ဝံၤန့ၣ် အသံကွၢ်နၤ, နၤန့ၣ်မတၤလဲၣ်. ဒီးနကိးယၤဒီး နသံကွၢ်ယၤန့ၣ်မတၤလဲၣ်, နမ့ၢ်တသ့ၣ်ညါယၤနကိးဘၣ်လဲၣ်နီၤ. အဃိသတးန့ၣ် အါတက့ၢ်ပှၤသးပှၢ်သ့ၣ်ကိးလိာ်သးကန့ၣ်ဆူၣ်မးနီၤ. ဘျီန့ၣ် တဘျီခီနတဲအတဘၣ်ဘၣ်မ့ၢ် တၢ်နတသ့ၣ်ညါပှၤညီဒီး အဂၤတမံၤန့ၣ် ပှၤကညီသ့ၣ်န့ၣ် တတဲလီၤအမံၤအသးတမုာ်ဘၣ်နီၤ. အဝဲမ့ၢ်ကိးနၤသ့ၣ်တဲ နသ့ၣ်ညါယၤဒံးဧါ, ယကသ့ၣ်ညါနၤဒ်လဲၣ်နီၤ, နတတဲယၤနမံၤဘၣ် ယတထံၣ်နဂီၢ်က့ဘၣ်နီၤ, ကသ့ၣ်ညါနၤဒ်လဲၣ်နီၤ. ဘျီန့ၣ် နမ့ၢ်တဲလၢနတသ့ၣ်ညါဒီး နသွံၣ်ဒိၣ်မးန့ၣ် ပာ်လီၤကွံာ် တဲမ့ၢ်နီၤ, နသ့ၣ်ညါယၤဒံးဧါ, ယအိၣ်လၢညါဖဲအံၤဖဲအံၤ ယမံၤဒ်အံၤဒ်အံၤမ့ၢ် ပှၤသ့ၣ်ညါဝဲယဲနီၤ, တတဲဘၣ်နီၤ, တတဲဘၣ် အဒီးပှၤသးပှၢ်သ့ၣ်နီၤ. အဃိသတးန့ၣ် ပှၤညီဖိန့ၣ် သုဘၣ်မၤလိသးလၢ introduce လီၤသးမ့ၢ်နီၤ. ဘၣ်မနုၤဃိလဲၣ်, သုကဘၣ်မၤလိသးတၢ်ဂ့ၢ်တၢ်ကျိၤ, သုမ့ၢ်ကိးဝဲဒၣ်ပှၤညီယၤနီၤ, ဒီးသုမ့ၢ်တတဲဝဲဒၣ်သုမံၤသုသးဘၣ်န့ၣ် ကိးဒိၣ်မးလၢပှၤကသ့ၣ်ညါသုမ့ၢ်ဧါနီၤ. ဒီးပှၤတအဲၣ်ဒိးတဲလၢတသ့ၣ်ညါသုယံၤဘၣ်, အဖျါလီၤရၢၢ်မ့ၢ်ဧါ. အဃိသတးန့ၣ် နမ့ၢ်ကိးပှၤညီန့ၣ် အဆိကတၢၢ်တဲ hello ယၤန့ၣ် ပှၤဝဲအံၤပှၤဝဲအံၤနီၤ, ယအိၣ်လၢဖဲအံၤဖဲအံၤ ယသ့ၣ်ညါနၤ မ့ၢ်နသ့ၣ်ညါယၤက့ဧါ, ဖဲန့ၣ်အီၤန့ၣ် ပှၤသ့ၣ်ညါနၤမ့ၢ်နီၤ. အဃိသတးန့ၣ် ပဝဲပှၤကညီန့ၣ် ပှၤသးပှၢ်သ့ၣ်န့ၣ် ပမ့ၢ်ကိးအမံၤန့ၣ် ကဲတၢ်လီၤရၢၢ်လီၤစၢၤမ့ၢ်ဧါနီၤ. အဃိသတးန့ၣ် တကိးလိာ်သးမံၤ ကိးလိာ်သးလၢတံမုၢ်ဂၤ ဒီးအမံၤ အမ့ၢ်တၢ်ဂ့ၤနီၤ. ဘၣ်ဆၣ်ဒီးနမ့ၢ်ကိးလိာ်သးလၢ phone ဒီး နသ့ၣ်ညါယၤဒံးဧါ, ယၤန့ၣ် နဖါတံၢ်မ့ၢ် နဖါတံၢ်ဖဲလဲၣ်ဂၤလဲၣ် သ့ၣ်ညါလၢၤဘၣ်နီၤ. အဃိသတးန့ၣ် ခဲအံၤန့ၣ် ကတဲဘၣ်ဃးဝဲဒၣ်လၢတၢ်ဆီတလဲမ့ၢ်နီၤ. တၢ်ဆီတလဲန့ၣ် အိၣ်ထီၣ်ဝဲဒၣ်ထီဘိလီၤ. ဘၣ်ဆၣ်ဒီးလၢတၢ်ဆူးတၢ်ဆါလီၤဝဲဒၣ်တဘျီဝံၤတဘျီဝံၤန့ၣ်နီၤ, တၢ်ဆီတလဲသ့ၣ်အိၣ်ထီၣ်အါမး. ဘၣ်မနုၤဃိလဲၣ် အဘူးကတၢၢ်နီၤ, ခဲခဲအံၤန့ၣ်နီၤ, no more high five. ခဲခဲအံၤန့ၣ်မ့ၢ်နီၤ, လၢတၢ်ဆူးတၢ်ဆါအဃိန့ၣ် နကွၢ်ဝဲဒၣ်တၢ်ဖံးတၢ်မၤသ့ၣ်ဆီတလဲသးအါမးနီၤ. လီၤဆီဒၣ်တၢ်လၢအဝဲန့ၣ် ပှၤမၤလၢရူပူၤတ့ပူၤသ့ၣ်နီၤ, အဝဲန့ၣ် အါတက့ၢ်န့ၣ် ပှၤမၢက့ၤမၤက့ၤတၢ်လၢဟံၣ်သ့ၣ်နီၤ. ဒ်သိးတၢ်ဆါလီၤသီသီခါန့ၣ်နီၤ, ညီနုၢ်န့ၣ် လၢမဟိကတနံၤမ့ၢ်နီၤ, တချုးဒ်ကၠိပျၢ်ဘၣ်န့ၣ်နီၤ, ယလဲၤတၢ်မၤလၢရူပူၤလီၤမ့ၢ်နီၤ, ထီဘိန့ၣ်ဒီးန့ၣ် တၢ်ဆါလီၤဘျီဃီန့ၣ်န့ၣ်နီၤ, ယ supervisor တဲလၢယမၤတၢ်လၢဟံၣ်န့ၣ်လီၤမ့ၢ်နီၤ. ဒီးအဝဲန့ၣ်တၢ်မၤသ့ၣ်အိၣ်ရှဲလံရှဲလဲၣ်သ့ၣ် ဘျီဒ်န့ၣ် ဆဲးကွၢ် email ဒီးမ့ၢ်မၢယမၤတၢ်သ့ၣ် မၤလၢ computer ပူၤသ့လီၤမ့ၢ်နီၤ. အဃိသတးန့ၣ် မၤဝံၤတၢ်လၢဟံၣ်သ့, ဒီးတၢ်အိၣ်မူဆီတလဲသးအါမး ဒီးနကွၢ်စးဝဲလၢကၠိထီၣ်က့ၤန့ၣ်နီၤ, ဖိဒံဖိသၣ်လၢအမၤလိတၢ်လၢ online ပူၤနီၤ, လၢအဝဲန့ၣ်လၢဟံၣ်ဒီးသရၣ် မၤဝဲဒၣ် virtual မ့ၢ်နီၤ, ဒ်သိး မၤလိသကိးဒီးသရၣ်မုၣ် လၢသူဝဲဒၣ်လၢ computer device တခါခါမ့ၢ်နီၤ, ကဲထီၣ်ဝဲဒၣ်ဒ်န့ၣ်, ဒီးနမ့ၢ်ကွၢ်ဝဲဒၣ်တၢ်ဝဲအံၤန့ၣ်နီၤ ကဲထီၣ်ဝဲဒၣ် တၢ်ကီတၢ်ခဲအါမးနီၤ, မ့ၢ်ဧါ, နဘၣ်သိၣ်လိဝဲဒၣ်နဖိလၢဟံၣ်နီၤ, ဘျီဒ်န့ၣ် အဝဲသ့ၣ်တလဲၤထီၣ်လၢကၠိဒ်သိးလၢညါဘၣ်, ဒီးနဘၣ်ကွၢ်အီၤလၢဟံၣ်နီၤ, တၢ်မၤအါထီၣ်တခါနီၤ, နလဲၤဖံးလဲၤမၤဘၣ်သ့ၣ်သ့ၣ်လၢအပူၤကွံာ်န့ၣ် နဖိလဲၤကၠိခါနလဲၤဖံးလဲၤမၤသ့, ခဲအံၤန့ၣ် အဝဲသ့ၣ်တလဲၤလၢကၠိ နလဲၤဖံးလဲၤမၤတသ့ဘၣ်. ဒီးအဂၤတမံၤန့ၣ်နီၤ, နအိၣ်လၢဟံၣ်န့ၣ် တၢ်ဖံးတၢ်မၤအါမးနီၤ, လၢအပူၤကွံာ်အဝဲလဲၤကၠိခါန့ၣ် ဘၣ်သ့ၣ်သ့ၣ်နီၤ နနၢ်ခုၣ်လီၤတစဲးမ့ၢ်နီၤ, ဒီးခဲခဲအဝဲသ့ၣ်အိၣ်ဟံၣ်ဒီးယုၢ်အီၤန့ၣ်နီၤ, ဒီးနံၤလီၤနနၢ်တခုၣ်လီၤဘၣ်. ဒီးအဂၤတမံၤနီၤ, ဒ်သိးထီၣ်ကၠိသ့ၣ်နာ်က့သ့ၣ်နီၤ, ဆီတလဲသးနီၤ, အါတက့ၢ်လၢ online မ့ၢ်နီၤ, ဒ်သိးယကၠိသ့ၣ်န့ၣ် ခဲကဲအံၤန့ၣ် လၢအပူၤကွံာ်န့ၣ် ယ class သ့ၣ်န့ၣ် ယလဲၤထီၣ်လၢတီၤပူၤသ့မ့ၢ်နီၤ, ဒီးယသးလီလဲၤထီၣ်လၢတီၤပူၤဘၣ်မနုၤဃိလဲၣ်, ယထံၣ်ဘၣ်ဝဲဒၣ်ကလုာ်ဃၣ်ဃၢၤသ့ၣ်နီၤ, ယရ့ဘၣ်ဝဲသ့ၣ် ဒီးယမၤလိဘၣ်တၢ်ဆဲးတၢ်လၤဒီး ဒ်သိး ယထံၣ်တၢ်ထီထီၣ်မ့ၢ်နီၤ, ထံၣ်တၢ်ထီထီၣ် နၢ်ပၢၢ်အါထီၣ်ပှၤဂၤမ့ၢ်နီၤ, တၢ်လၢပကဲဒၣ်ပှၤကညီန့ၣ် ပမ့ၢ်တ ပမ့ၢ်တမၤလိအါထီၣ်ဝဲဒၣ်ပှၤအဂ့ၢ်ဘၣ်ဒီး ပမ့ၢ်တခူၣ်ထံသ့ၣ်ညါန့ၣ် ပတၢ်ထံၣ်ဖုၣ်အီၤန့ၣ်နီၤ ပတဲဒ်လဲၣ် ပတနၢ်ပၢၢ်ဝဲဒၣ်ပှၤဂၤကြီကြီဘၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် ယကၠိသ့ၣ်က့ၤမၤက့ၤလၢ online လဲၣ်လဲၣ်နီၤ, ဘျီန့ၣ် ဘၣ်မၤလံာ်နးမးနီၤ, သရၣ်စဲပျၢ်သ့ၣ်မတၤသ့ၣ်နီၤ, သမူသကိးလၢကသံကွၢ်တအိၣ်ဘၣ်မ့ၢ်နီၤ, ကဲထီၣ်တၢ်ကီတၢ်ခဲမး, ဘျီဒ်န့ၣ် သကိးတအိၣ်နီတဂၤလဲၤလဲၤလၢရူန့ၣ်ယၤဒီနံၤမ့ၢ်နီၤ, မ့ၢ်ယမၤလိဝဲဒၣ် master မ့ၢ်နီၤ, ပှၤတနီၤနီၤတဲဒၣ်နမၤလိဒီယုၢ်ဒၣ်တဝံၤယၤ, တၢ်လၢတၢ်မၤလိန့ၣ်မ့ၢ်နီၤ နတကြၢးပတုာ်ဘၣ်နီၤ, အဝဲန့ၣ် ဘၣ်မနုၤဃိလဲၣ် တၢ်လၢနတသ့ၣ်ညါဘၣ်န့ၣ် အိၣ်ဒီဒူၣ်လီၤ. အဃိသတးန့ၣ် မ့ၢ်သ့န့ၣ် နမၤလိတၢ်မ့ၢ်နံၤန့ၣ် မၤလိထီဘိစ့ၢ်ကီးမ့ၢ်နီၤ, တၢ်လၢတၢ်မၤလိန့ၣ် ဘၣ်မ့ၢ်ဒၣ်တစိၤသးမ့ၢ်နီၤ, ဒီး ယဘၣ်မၤလံာ်န့ၣ်နီၤ ယသကိးသ့ၣ်တအိၣ်နီတဂၤဘၣ်, ယလဲၤလၢရူသ့ၣ်မတၤသ့ၣ်မ့ၢ်နီၤ, ယထီၣ် university မ့ၢ် ယမၤလိဝဲဒၣ်အဝဲန့ၣ် MBA မ့ၢ်နီၤ, MBA န့ၣ်ကဲဒၣ် Master in Business Administration ဒီးယမၤလိဘၣ်ဃးဝဲဒၣ် marketing မ့ၢ်နီၤ, ဒီးအဝဲန့ၣ် ယတဲလဲၤတုၤဖဲလဲၣ် ယတဲဆၢသုန့ၣ် အဝဲန့ၣ် ပတဲဒ်လဲၣ်, ယမ့ၢ်လဲၤတၢ်မၤသ့ၣ်မတၤသ့ၣ် ယအိၣ်တဂၤလီၤ. ယမ့ၢ်လၢ class ပူၤနာ်က့သ့ၣ် နထီၣ်လၢ computer နီၤ ကွၢ်လိာ်သး တမ့ၢ်လၢနမ့ၢ်စဲးလိာ်သး introduce လိာ်သးသ့ဘၣ်မ့ၢ်နီၤ. အဃိသတးန့ၣ် ကဲထီၣ်ဒၣ်တၢ်ကီတၢ်ခဲဖးအါညါနီၤလၢယဂီၢ်. အဃိသတးန့ၣ် တၢ်ဆီတလဲန့ၣ်အိၣ်ထီၣ်လံနီၤ, ယအဲၣ်ဒိးတဲန့ၣ် တၢ်ဆီတလဲန့ၣ်အိၣ်ထီၣ်လံ ဒီးကဟဲဒံးဝဲနီၤ လၢတၢ်ဖံးတၢ်မၤတပၤနီၤ. ဘၣ်မနုၤဃိလဲၣ်နီၤ World Economic Forum နီၤ, WEF နီၤ, ဟီၣ်ခိၣ်ဒီဘ့ၣ်မုၢ်ကျိၤဝဲၤကွာ် forum န့ၣ်နီၤ အဝဲသ့ၣ်ဒွးကွၢ်ဝဲဒီးနီၤ, ဒီးထံၣ်ဝဲဒၣ်လၢနီၤ တၢ်ဖံးတၢ်မၤသ့ၣ်န့ၣ် ဆီတလဲအသးချ့မးနီၤ. အဃိသတးန့ၣ် တဲဒၣ်လၢ 6 လါနီၤ, ဆူမဲာ်ညါ 6 လါန့ၣ်နီၤ တၢ်မၤခိၣ်သ့ၣ်မတၤသ့ၣ် company သ့ၣ် ဘၣ် train ဂ့ၤဝဲဒၣ် အဝဲပှၤမၤတၢ်ဖိလၢ skills အသီနီၤ, တၢ်သ့တၢ်ဘၣ်လၢအသီမ့ၢ်နီၤ, တၢ်သ့တၢ်ဘၣ်လၢအသီတဖၣ်နီၤ. ဒ်န့ၣ်အသိးနီၤ တဲဒၣ် တၢ်ဖံးတၢ်မၤ 85 ကကွဲၢ်လၢဟီၣ်ခိၣ်ချၢန့ၣ်မ့ၢ်နီၤ ကကဒံကဒါမ့ၢ်နီၤ, ကဆီတလဲသးကဒံကဒါနီၤ. ဘၣ်မနုၤဃိနကွၢ်စးဝဲနီၤ ခဲခဲအံၤန့ၣ်နီၤ ပှၤလၢအဖံးတၢ်မၤတၢ်လၢ မတၤဒ်လဲၣ် ပှၤလၢအဖံးတၢ်မၤတၢ်လၢကဘီယူၤသ့ၣ်မတၤသ့ၣ်နီၤ ကဘီယူၤတလဲၤထီၣ်ဟးထီၣ်က့ၤလီၤ ပှၤထုးလီၤစၢ်ကွံာ်ဒီဒူၣ်, ဒီးအဝဲန့ၣ် ပဒိၣ်သ့ၣ်ထုးလီၤစၢ်ကွံာ် ပှၤမၤတၢ်ဖိလၢအမၤတၢ်လၢဘၣ်ဃးလၢ ပှၤမၤန့ၢ်ပှၤ citizen မ့ၢ် green card မ့ၢ် တၢ်ဒုးနာ်က့ လၢကလးညါနီၤ. အဃိသတးန့ၣ် ပှၤမၤစၢ်လီၤက့ၤဝဲဒၣ်ပှၤနီၣ်ဂံၢ်နီၤ ရူတဖျၢၣ်န့ၣ်နီၤ လၢအပူၤကွံာ်န့ၣ် ယလဲၤလီၤတၢ်မၤန့ၣ်နီၤ ယဖီလာ်န့ၣ်အိၣ်ဝဲဒၣ်ပှၤကၠိဖိခံဂၤနီၤ ဒီးယ supervise အီၤ, ဘျီဒ်န့ၣ်အိၣ်ဝဲဒၣ်ယသကိးတဂၤလၢအကဲအမၤလၢတၢ်ကရၢကရိဃၣ်ဃၢၤနီၤ ကဲမၤသကိးဒၣ်ကန့ၣ် coordinate ဒီးခဲအံၤန့ၣ် မ့ၢ်လဲၤလၢရူန့ၣ် ပှၤဆီတလဲဝဲဒၣ် schedule မ့ၢ်နီၤ. ယမ့ၢ်လဲၤန့ၣ် လၢအဝဲဆၢန့ၣ် အဝဲန့ၣ် အ schedule လၢအဂၤတနံၤ ပှၤတပျဲလဲၤတနံၤဃီဘၣ်နီၤ, တအဲၣ်ဒိးလၢပှၤအိၣ်အါတလၢဘၣ်မ့ၢ်နီၤ, ဒီးထီဘိန့ၣ်ဘၣ်ပာ်ဃာ် mask. အဃိသတးန့ၣ် တၢ်ဖံးတၢ်မၤအကျိၤအကျဲန့ၣ် ကဆီတလဲသးနီၤ. ဒ်န့ၣ်အသိးနီၤ တၢ်ဖံးတၢ်မၤတနီၤနီၤန့ၣ် ကလီၤမၢ်ကွံာ်နီၤ. ဘၣ်မနုၤဃိလဲၣ် အဝဲသ့ၣ်ကဃုအါထီၣ်ဝဲဒၣ် robot လၢကမၤတၢ်နီၤ, စက်ရုပ်သ့ၣ်နီၤ. ဒီးသုတဘၣ်ဆိကမိၣ်လၢအီၤပှၤတသူဒ်စက်ရုပ်တဂ့ၤနီၤ, သုမၤတၢ်လၢအဝဲန့ၣ် အဘူးတၢၢ်နီၤ လၢယအိၣ်ဝဲဒၣ်မၤဆၢဖဲန့ၣ် ice cream ယိာ်နီၤ, ပှၤမၤတၢ်လၢ ice cream အိၣ်ဒီး ညီနုၢ်န့ၣ်နီၤ ပှၤပံဝဲဒၣ် ice cream န့ၣ် ပှၤကညီပံဝဲန့ၣ် တလိၣ်တလိၣ်ကယၤ နာ်က့ ယံာ်မ့ၢ်ဧါနီၤ တံာ်တာ်ယံာ်က့ၤ ဒီးအဝဲန့ၣ် ဘၣ်ငါဝဲဒၣ်ပှၤကညီအါအံၤ ဒီးအဝဲသ့ၣ်တ့ထီၣ်ဝဲဒၣ် robot တ့ထီၣ်ဝဲဒၣ် စက်ရုပ် လၢ ကဲဒၣ်တၢ်ပံၤကံယၤန့ၣ် ပံတဘျီတဘျီန့ၣ် လၢအကထိန့ၣ်ဒီဒူၣ် အကထိဒ်တမ့ၢ်ဘၣ်နာ်က့ လၢအဆံလၢအကယၤညါမ့ၢ်နီၤ. အဃိသတးန့ၣ်မ့ၢ်နီၤ တၢ်ဖံးတၢ်မၤသ့ၣ်ဆီတလဲသးမ့ၢ်နီၤ. ဒီးလၢအပူၤကွံာ်တယံာ်ဘၣ်န့ၣ် ယတဲပျးသုတၢ်ကစီၣ်ဘၣ်ဃးလၢ Phoenix Arizona ဖဲန့ၣ်န့ၣ် အဝဲသ့ၣ် အဝဲန့ၣ် စးထီၣ်ဝဲဒၣ် taxi လၢအတလိၣ်လၢ driver လံမ့ၢ်ဧါနီၤ. အဃိသတးန့ၣ် တၢ်ဖံးတၢ်မၤန့ၣ်နီၤ တဲဝဲဒၣ်လၢ ကဆီတလဲသးနီၤ. ဒီးတၢ်ဖံးတၢ်မၤလၢအဝဲန့ၣ် ကဘၣ်ဒိဝဲဒၣ်ပှၤတနီၤနီၤမ့ၢ်နီၤ မျး 150 နီၤ လီၤဆီဒၣ်တၢ်ပှၤလၢအမၤတၢ်ဖံးတၢ်မၤလၢ ဂံၢ်ခီၣ်ထံးတၢ်ဖံးတၢ်မၤသ့ၣ် လၢတၢ်ဟဲနုာ်စှၤသ့ၣ်မတၤသ့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် ကဘၣ်ဒိဒီး ပှၤသးစၢ်သ့ၣ် ဒီးပိာ်မုၣ်သ့ၣ်နီၤ low skill workers သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကဘၣ်ဒိနီၤ လၢတၢ်ဖံးတၢ်မၤတၢ်ဆီတလဲဝဲအံၤအဖီခိၣ်နီၤ. ဒီးတဲဝဲဒၣ်လၢတၢ်ဖံးတၢ်မၤန့ၣ်မ့ၢ်နီၤ ကအါထီၣ်နီၤ လၢဟီၣ်ခိၣ်ဒီဘ့ၣ်န့ၣ် ကအါထီၣ်ဝဲဒၣ် 98 မျးကယၤထဲန့ၣ်ညါ ဘၣ်ဆၣ်ဒီးနီၤ အဝဲန့ၣ်တၢ်ဖံးတၢ်မၤအါထီၣ်ဘၣ်ဆၣ်ဒီးအကျိၤအကျဲန့ၣ်ကလီၤဆီအဃိသတးန့ၣ် ပှၤကဘၣ် retrain က့ၤဝဲဒၣ် ပှၤမၤတၢ်ဖိသ့ၣ်တဖၣ်နီၤ. အဃိသတးန့ၣ် ခဲအံၤန့ၣ် အါတက့ၢ်ပှၤသူဝဲဒၣ် technology မ့ၢ်ဧါနီၤ အဝဲန့ၣ် ပၢၤခါအဝဲန့ၣ် တၢ်လဲၤထီၣ်လဲၤထီနီၤ ပှၤမၤတၢ်သ့ၣ်မတၤသ့ၣ်နီၤ ဒ်သိးယမၤလၢကၠိန့ၣ် အဝဲန့ၣ် ယဘၣ်လဲၤလၢရူဒီး ယဘၣ်လဲၤမ့ၢ်နီၤ နာ်က့ ဒ်လၢတၢ်မ့ၢ်လိၣ်လၢယမ့ၢ်တဘၣ်လဲၤဘၣ်န့ၣ်နီၤ ယအိၣ်ဒီး computer တဖျၢၣ်န့ၣ် internet နီၤ ဒီး computer တဖျၢၣ်န့ၣ် မၤတၢ်ဝံၤလီၤတနံၤတနံၤ အဃိသတးန့ၣ် တ တၢ်ဖံးတၢ်မၤန့ၣ် ဆီတလဲသးနီၤ. ဒ်သိးစဲးဖီကဟၣ်တၢ်မၤလီၤသ့ၣ်စ့ၢ်ကီးနီၤ အဝဲသ့ၣ်ကျဲးစၢးဒုးအိၣ်ထီၣ်ဝဲဒၣ် robot နီၤ လၢကမၤပှဲၤဝဲဒၣ်ပှၤကညီလီၢ် ဒ်သိးပှၤကညီသ့ၣ် တအဲၣ်ဒိးသူဝဲဒၣ်ပှၤကညီနီၣ်ဂံၢ်အါအါလၢၤဘၣ်နီၤ ကမၤစၢ်လီၤဝဲ ဒီးကသူအါထီၣ်ဝဲဒၣ် robot သ့ၣ် ဒ်န့ၣ်အသိးနီၤ ကတ့ထီၣ်ဝဲဒၣ်ဒ်သိးတၢ်ပီးတၢ်လီလၢအသီသ့ၣ် ဒီးကဘၣ် train စ့ၢ်ကီးပှၤကညီလၢအကသူဝဲဒၣ်တၢ်ပီးတၢ်လီသ့ၣ်တဖၣ် က control ဝဲသ့ၣ်တဖၣ်နီၤ ကဘၣ်ကျၢၤစ့ၢ်ကီးဝဲဒၣ်. အဃိသတးန့ၣ်မ့ၢ်နီၤ တၢ်ဆီတလဲန့ၣ်နီၤ ကအိၣ်ထီၣ်ဝဲဒၣ်အါမးနီၤ ဘၣ်ဃးလၢတၢ်ဖံးတၢ်မၤဝဲန့ၣ် အဃိသတးန့ၣ်နီၤ သုကဘၣ်မၤလိတၢ်တပယူာ်ဃီလီၤ. ပှၤနီၤတဲယၤနဖိအိၣ်လံနီၤ ပှၤနီၤတဲယၤအိၣ်နမၤလိတၢ်ဒီးယံာ်နသးပှၢ်လံနီၤ တၢ်လၢတၢ်ဖံးလိမၤဒိးန့ၣ် လီၤဂာ်ဒ်သိးပီၣ်လဲၣ်ထံလီၤလၢာ်တသ့နီတဘျီဘၣ်မ့ၢ်နီၤ. အဃိသတးန့ၣ် နဘၣ်မၤလိ မၤလိဟ့ၣ်ခီဟ့ၣ်နီၤ မၤလိဟ့ၣ်ခီဟ့ၣ်နီၤဒ်န့ၣ်မ့ၢ်နီၤ. Okay အဝဲန့ၣ်တၢတခါ ဒီးခံခါတခါန့ၣ်နီၤ ဘၣ်ဃးဝဲဒၣ်လၢ Manny Pacquiao အဂ့ၢ်နီၤ. Manny Pacquiao န့ၣ် ပှၤသ့ၣ်ညါအါမးနီၤ Manny Pacquiao robot, robot န့ၣ် ပှၤသူအါမးလံ သုတသ့ၣ်ညါယၤ တမ့ၢ်လၢပှၤတ့ထီၣ်ဝဲလၢအအိၣ်ဒီးအခိၣ်သၣ်ဃံအစုအခီၣ်ခဲလၢာ်မးကဲ robot ဘၣ်. တၢ်လၢ robot စံးတၢ်န့ၣ် စဲးလၢအမၤတၢ်သ့နီၤ စဲးလၢအမၤတၢ်သ့န့ၣ် ကဲဝဲဒၣ် robot လီၤ. အိၣ်ဝဲဒၣ်အကလုာ်ကလုာ် လၢတၢ်ဆါဟံၣ်သ့ၣ် ပှၤတ့လံဝဲဒၣ်စဲးလၢအဝဲန့ၣ် ပတဲတၢ်လဲၣ် အမၤတၢ်သ့အိၣ်ဝဲဒၣ်အကလုာ်ကလုာ်လံမ့ၢ်နီၤ. အဃိသတးန့ၣ် robot လီၤတၢ်ဒ်န့ၣ် What country is the best technology in the world နီၤ. ယမ့ၢ်စံးဆၢဘၣ်ဖုးအီၤဒ်န့ၣ် ဘၣ်ယိၣ်လၢကကမၤဘၣ်ဆၣ်ဒီးခဲအံၤန့ၣ် ထံကီၢ်တဘျုးဘ့ၣ်လၢအဝဲန့ၣ် technology လဲၤထီၣ်လဲၤထီန့ၣ် အိၣ်အါမးနီၤ. ဒီးမ့ၢ်ဘၣ်ဃးလၢသုးတၢ်ပီးတၢ်လီတပၤန့ၣ် ကီၢ်အမဲရကၤန့ၣ်နီၤ ကီၢ်အမဲရကၤန့ၣ် ခဲခဲအံၤန့ၣ် လၢဟီၣ်ခိၣ်ချၢန့ၣ် technology န့ၣ် top မ့ၢ်နီၤ. ဘၣ်ဆၣ်ဒီးထံကီၢ်လၢအပိာ်ထွဲထီၣ်အခံန့ၣ် အိၣ်ဒီးဒူၣ်နီၤ ဒ်သိးကီၢ်လီၤသူၣ်ကီၢ်တရူးကီၢ်သ့ၣ်န့ၣ် technology လဲၤထီၣ်လဲၤထီစ့ၢ်ကီးလီၤနီၤ. ဒီးအဝဲန့ၣ် အံၣ်စရ့လးနီၤ ဒီးလၢအဝဲန့ၣ် ကီၢ်ယူရပၤတပၤစ့ၢ်ကီးနီၤ technology လဲၤထီၣ်လဲၤထီစ့ၢ်ကီးနီၤ. Okay, technology လဲၤထီၣ်လဲၤထီစံးအါလဲၣ်နီၤ ပကကွၢ်စၢ်ကွၢ် Manny Pacquiao လၢအမ့ၢ်ဝဲဒၣ်ပှၤထိတၢ်စဲးနီၣ်လၢအမံၤဟူသၣ်ဖျါလၢအအိၣ်ဝဲဒၣ်လၢ Philippines န့ၣ်နီၤ technology လဲၤထီၣ်လဲၤထီစံးအါလဲၣ်န့ၣ် အဝဲတဲဝဲဒၣ်နီၤ အကဒုးအိၣ်ထီၣ်ဝဲဒၣ် အကစၢ် technology company လၢအမ့ၢ်ဝဲဒၣ်နီၤ Pac Technology ဒီးကဒုးအိၣ်ထီၣ်ဝဲဒၣ်တၢ်ဆှၢဝဲဒၣ်ကျိၣ်စ့လၢထံဂုၤကီၢ်ဂၤမ့ၢ်နီၤ လၢအမ့ၢ်ဝဲဒၣ် PacPay မ့ၢ်နီၤ PacPay ဒီးတဲဝဲဒၣ်မ့ၢ်နီၤ ကစးထီၣ်ဆိဝဲဒၣ်လၢ Philippines မ့ၢ်ဝံၤန့ၣ် Singapore ဒီးကရၤလီၤသးလၢအဝဲန့ၣ် ကီၢ်မိၢ်ပှၢ် Asia မ့ၢ်နီၤ. ဘၣ်မနုၤဃိလဲၣ်နီၤ တဲဝဲဒၣ်လၢအဝဲန့ၣ်ဒ်သိး ပှၤလၢအသးလီအဝဲန့ၣ်ဆှၢကျိၣ်ဆှၢစ့မ့ၢ်ဂ့ၤနီၤ He is terrified anymore သ့ၣ်ညါဘၣ်ဒီးအဝဲန့ၣ် ခဲခဲအံၤန့ၣ် အဝဲကဲဝဲဒၣ် senator မ့ၢ်နီၤ အဝဲကဲဝဲဒၣ်ဘျီၣ်ဒိၣ်ထါခီအဝဲန့ၣ် ပဒိၣ်တဂၤလၢ Philippines ဒ်န့ၣ်အသိးနီၤ ပှၤထံဖိကီၢ်ဖိသ့ၣ်တဖၣ် ဆၢမုၢ်လၢ်လၢအဝဲကကဲဝဲဒၣ် president မ့ၢ်နီၤ ကနုာ်လီၤတၢ်ဃုထၢလၢအဝဲန့ၣ် president အဂီၢ်မ့ၢ်နီၤ. အဃိသတးန့ၣ် အဝဲဟူးဂဲၤဝဲဒၣ်အါမးနီၤ မၤစၢၤဝဲဒၣ်ပှၤသူၣ်ထီၣ်ဝဲဒၣ်ကၠိသ့ၣ် မၤစၢၤဒၣ်ပှၤကၠိဖိလၢ scholarship သ့ၣ် အိၣ်ဝဲဒၣ်ဒီးအဝဲန့ၣ် Manny Pacquiao အဝဲန့ၣ် foundation မ့ၢ်နီၤ foundation လၢ ထၢဝဲဒၣ်တိၢ်မၤဘူဒီးမၤစၢၤဝဲဒၣ်တၢ်လၢအလိၣ်လၢထံလီၢ်ကီၢ်ပူၤသ့ၣ် အဝဲမၤဝဲဒၣ်အါမးဒီးအဝဲကဲဝဲဒၣ်ပဒိၣ်တဂၤစ့ၢ်ကီးမ့ၢ်နီၤ. အဃိသတးန့ၣ် Manny Pacquiao န့ၣ် တၢ်သ့တၢ်လၢ်အိၣ်တဘျုးမံၤမ့ၢ်နီၤ. ဒီးခဲအံၤန့ၣ် အဝဲကအိးထီၣ်ဝဲဒၣ် company ကစၢ် company လၢအမ့ၢ်ဝဲဒၣ်နီၤ PacPay မ့ၢ်နီၤ ဒ်သိးပှၤဟ့ၣ်ဝဲဒၣ် ပှၤဆှၢစ့သ့ၣ် ပှၤဟ့ၣ်လိာ်သးစ့သ့ၣ်မတၤသ့ၣ် ပှၤ transfer ဝဲဒၣ်ကျိၣ်စ့သ့ၣ်မတၤသ့ၣ် ကညီအဂီၢ်မ့ၢ်နီၤ လၢအဝဲန့ၣ် ကစးထီၣ်ဆိဝဲဒၣ်လၢ Philippines မ့ၢ်နီၤ. ဒီးတဲဝဲဒၣ်လၢတနံၤညါအံၤန့ၣ် လၢ COVID-19 တၢ်ဆါလီၤန့ၣ်နီၤ အဝဲအသကိးသ့ၣ်လၢအကဲဒိၣ်ကဲပှၢ်သ့ၣ်အိၣ်မ့ၢ်နီၤ လၢအကျါ Jack Ma နီၤ Jack Ma လၢအမ့ၢ်ဝဲဒၣ်နီၤ တရူးကီၢ်ပှၤကဲဒိၣ်ကတၢၢ်လၢအဒုးအိၣ်ထီၣ်ဝဲဒၣ် Alibaba online shopping center န့ၣ်နီၤ အဝဲကိးဝဲဒၣ် Manny Pacquiao ဒီးတဲဝဲဒၣ်မ့ၢ်နီၤ လၢတၢ်ဆူးတၢ်ဆါလီၤဝဲအံၤန့ၣ် ပကမၤစၢၤဝဲဒၣ်ထံဖိကီၢ်ဖိဒ်လဲၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ခံဂၤမၤသကိးတၢ်ဒ်န့ၣ်နီၤ မၤစၢၤဝဲဒၣ် Philippines ထံဖိကီၢ်ဖိလၢ test kit မ့ၢ်နီၤ တၢ်မၤကွၢ်ဝဲဒၣ်တၢ်ဆါဃၢ်နီၤ အဝဲန့ၣ် COVID-19 တၢ်ဆါဃၢ် kit န့ၣ်နီၤ အခါန့ၣ် 500,000 မ့ၢ်နီၤ. အဃိသတးန့ၣ် Manny Pacquiao န့ၣ် တဲဝဲဒၣ်မ့ၢ်နီၤ I consider it a rare honor and privilege to have one of the world's richest men, Alibaba founder Jack Ma, as one of my friend မ့ၢ်နီၤ. တဲဒၣ်မ့ၢ်ဝဲဒၣ် တၢ်လၤကပီၤတခါဒီးအဝဲန့ၣ် တၢ်ခွဲးယာ်လီၤဆီတခါလၢအဝဲကဲဘၣ်ဒီသကိးဘၣ်ဒီးဟီၣ်ခိၣ်ချၢပှၤကဲဒိၣ်ကတၢၢ် လၢအမ့ၢ်ဒၣ်ပှၤဒုးအိၣ်ထီၣ်ဝဲဒၣ် Alibaba အဝဲန့ၣ် online shopping လၢအမ့ၢ်ဒၣ် Jack Ma မ့ၢ်နီၤ လၢအကဲဝဲဒၣ်အဝဲသကိးမ့ၢ်နီၤ. အဃိသတးန့ၣ် အိၣ်ဒီးသကိးလၢပှၤကဲဒိၣ်ကၢအံၤဂ့ၤက့နီၤ အဝဲန့ၣ် ပတဲတၢ်လဲၣ် ကဲထီၣ်တၢ်မၤစၢၤလၢအဝဲထံကီၢ်အဂီၢ်မ့ၢ်နီၤ. အဃိသတးန့ၣ်နီၤ အဝဲကဒုး ကအိးထီၣ်ဝဲဒၣ်အဝဲန့ၣ် အ company လၢအမ့ၢ်ဝဲဒၣ် ဖးဖဲဝဲန့ၣ်အီၤဒ်န့ၣ် လၢအနံၤသီဖဲလဲၣ်အီၤဒ် တပာ်လီၤတံၢ်ဒံးဘၣ်နာ်က့ လီၤဂာ်လၢခဲခဲအံၤန့ၣ် စးထီၣ်ဝဲဒၣ်လၢ တဲကတီၤဝဲလံမ့ၢ်နီၤ, အိၣ်လီၤလၢဒ်သိးကဘၣ်ပာ်လီၤဝဲဒၣ်အမံၤအသၣ်သ့ၣ်လီၤမ့ၢ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Manny Pacquiao အဂ့ၢ် ဒီးမုၢ်ကၢၢ်တခါန့ၣ် ဘၣ်ဃးဝဲဒၣ်လၢတၢ်ဆီတလဲကအိၣ်ထီၣ်ဝဲဒၣ်လၢခံ ဘၣ်ဃးဝဲဒၣ်လၢ COVID-19 တၢ်ဆါအဃိနီၤ တၢ်အိၣ်မူအိၣ်ဂဲၤန့ၣ် ဆီတလဲသးလံမ့ၢ်နီၤ. နမ့ၢ်ပာ်သူၣ်ပာ်သးန့ၣ် ပလဲၤလၢစဲးအူထီဘိဘၣ်ပာ်ဝဲဒၣ် mask မ့ၢ်ဧါ, ထီဘိန့ၣ်ဘၣ်သ့စုနီၤ, ဒီးအဝဲန့ၣ် hand sanitizer တခါန့ၣ် ယနၢဘျဲၣ်နီၤ. ဒီးအဃိသတးန့ၣ် တၢ်ဆီတလဲန့ၣ် အိၣ်ထီၣ်လံအဃိသတးန့ၣ်မ့ၢ်နီၤ, တၢ်ဆီတလဲန့ၣ် သုကဘၣ်ပိာ်ထွဲမ့ၢ်နီၤ, ပိာ်ထွဲအခံမ့ၢ်နီၤ, ဒ်သိးသုတအိၣ်တ့ၢ်လၢပှၤလီၢ်ခံတဂ့ၤမ့ၢ်နီၤ. ဘၣ်မနုၤဃိလဲၣ် လၢတၢ်ဖံးတၢ်မၤတပၤ တၢ်အိၣ်ဆူၣ်အိၣ်ချ့တပၤ တၢ်ကူၣ်ဘၣ်ကူၣ်သ့တပၤ ပတအဲၣ်ဒိးအိၣ်တ့ၢ်လၢပှၤလီၢ်ခံဘၣ်နီၤ, လၢနီၢ်သးတပၤရ့ဒိၣ်အသိးန့ၣ် နီၢ်ခိစ့ၢ်ကီးရ့ဒိၣ်စ့ၢ်ကီးလီၤမ့ၢ်နီၤ. ကဲ တၢ်ဘျုးဒိၣ်မးနီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ်လၢတဟါညါအံၤနီၤ. ဒီးယဆိကမိၣ်ကတဲပျးသု Mr Bean အဂ့ၢ်ဒီး Jackie Chan အဂ့ၢ်နာ်က့ တၢ်ခံယအိၣ်လံမ့ၢ်နီၤ, အဃိသတးန့ၣ် ကတဲပျးသုလၢခဲမုၢ်ဆ့ၣ်မ့ၢ်နီၤ. တဟါညါအံၤကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ. စံးဘျုးသုဒိၣ်မးလၢသု subscribe channel မ့ၢ်နီၤ, သုဘၣ်သးပ့ၤနီၣ် subscribe ဒီး သုမ့ၢ်ကဲပှၤသီန့ၣ် ဒီးဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. Yes, တနံၤညါအံၤန့ၣ် ယမၤလံာ်ဒီနံၤနီၤ, အဃိသတးန့ၣ် ယကအိၣ်ဘှံးစ့ၢ်မ့ၢ်နီၤ. နၤလၢအဂ့ၤကိးဂၤဒဲးလီၤနီၤ, bye bye.